Okay, okay, တဂီၤညါအံၤ live ဖဲဘၣ် 14 သီနီၤ. အဝဲယဟဲအိၣ်ဒီးယမိၢ်လၢတၢ်ဆါဟံၣ် လၢ Chandler တၢ်ဆါဟံၣ်နီၤ. ယမိၢ်န့ၣ် အဝဲတၢ်ဆါဟံၣ်လၢမဟါတနံၤလံ. အယဲဒၣ်ဒုးသ့ၣ်ညါက့ၤအဖိအလံၤ အဖိဒိၣ်ကၢ်လံၤ အပုၢ်အဝဲၢ်လၢအိၣ်လၢတၢ်လီၢ်ယံၤတဖၣ်နီၤ. ဖံဖံန့ၣ် အဝဲထီၣ်ကဒါတၢ်ဆါဟံၣ်ဖဲမဟါ 13 သီ, ကသုကသ့ၣ်ညါဘၣ်အဂီၢ်, ဒီးအဝဲဟဲတဘျီညါတၢ်နာ်တစဲးအဃိဒီး အဝဲ ပှၤဟဲအိၣ်လၢတၢ်ဆါဟံၣ် မဟါတနံၤန့ၣ် ဒီတနံၤညါ, အဝဲန့ၣ် ဆၣ်ဒၣ်ဖိဟဲအိၣ်ခိးဝဲဒီနံၤမး, ယဟဲက့ၤလၢဟါခီ, ဟဲလၢ emergency အီၤန့ၣ် ဆၣ်ဒၣ်ဖိဟဲအိၣ်ခိး, ဒီးမဟါတနံၤန့ၣ် ပဟဲလၢ ambulance နီၤ, ကိးဝဲ ambulance ဆၣ်ဒၣ်ဖိကိးန့ၢ် ambulance. တနံၣ်ညါအံၤ လါ January တုၤလၢလါ February 14 သီန့ၣ် အဝဲဟဲဝဲ emergency ခါအံၤန့ၣ် လၢ ambulance ပှဲၤထီၣ်ဝဲဒၣ်သၢဘျီလံ. အဃိဒီးတဘျီညါအံၤဒ် အတၢ်နာ်တစဲးမး, လၢအနာ်အဃိဒီး အဝဲန့ၣ် ဆၣ်ဒၣ်ဖိအပူၤအခံ ဟဲအိၣ်ခိးဒီတနံၤလၢ emergency နီၤ, ဒီတနံၤလီၤ. လၢမုၢ်ဟါ 5 နၣ်ရံၣ်မး ပဆးလီၤက့ၤလၢဘၣ်ထီၣ်တၢ်ဆါဟံၣ် ဒီးပမၤတဘၣ်ဘၣ်, ဒ်လဲၣ်လဲၣ်န့ၣ် ပနာ်လၢ ပှၤသ့ၣ်နီၣ်လၢတၢ်ထုကဖၣ်ဒီး ပစံးဘျုးဘၣ်ကိးဂၤဒဲး, ဒီးပဆိကမိၣ်လၢတၢ်ခဲလၢာ်ကလဲၤသးလၢအဂ့ၢ်ဘၣ်လၢလၢ်, ဒီးဝဲတုၤလၢတၢ်ဆါဟံၣ် လၢဟါခီ လၢဂီၤခီ ကဘၣ်ဖဲ 9 နၣ်ရံၣ်နီၤ, ဒီးတုၤလၢဟါခီ 5 နၣ်ရံၣ်မး ယဟဲထီၣ်ကဒါက့ၤ, ဒီးပှၤစံအဝဲန့ၣ် 6 နၣ်ရံၣ် 7 နၣ်ရံၣ်မး အဝဲက့ၤလီၤကဒါက့ၤ, အဃိဒီး ယအိၣ်တ့ၢ်ဖဲအံၤဒီတနၤ, ဒီးခီဖျိလၢအတၢ်ဆူးတၢ်ဆါန့ၣ် အတၢ်နာ်စဲးအဃိန့ၣ် ဆၣ်ဒၣ်ဖိဃ့န့ၢ်ပှၤကွဲးလၢပကအိၣ်ခိး အဃိဒီးပအိၣ်ခိးဘၣ် လၢနၤညါအံၤ ဒီးမုၢ်နၤန့ၣ် အဝဲမံတပီၢ်န့ၢ်ဧါဘၣ်, ဘၣ်ဆၣ်သနာ်က့ဒီး အိၣ်လၢတၢ်ဆါဟံၣ်အဃိန့ၣ် တၢ်ဂ့ၢ်ကီတအိၣ်ဘၣ်. အဝဲ ဆၣ်ဒၣ်ဖိက့ၤတၢ်အုၣ်အဃိန့ၣ် အဝဲတၢ်ဘၣ်တမုာ်ဘၣ်. မုၢ်နၤဒီးမံဝဲ, မံနာ်က့န့ၣ် တစိၢ်ဖိဂဲၤထီၣ် ပှၤဆဲးလီၤကသံၣ် ဂဲၤထီၣ်ပှၤဆဲးလီၤကသံၣ်, မံဘၣ်သးလီၤမး, မံဘၣ်ဒီတနၤဂ့ၤဂ့ၤဘၣ်ဘၣ်လီၤ. အဃိဒီးပဒုးသ့ၣ်ညါဘၣ်က့ၤ အပုၢ်အဝဲၢ်လၢအိၣ်လၢယိၤကီၢ် ဒီးဖိဒိၣ်ကၢ်လံၤအိၣ်လၢထံဂုၤကီၢ်ဂၤ အိၣ်လၢကီၢ်ချၢကီၢ်ပူၤခဲလၢာ် လၢကသ့ၣ်ညါဘၣ်က့ၤအဂီၢ်, ဒီးဖိမုၣ်ဖိခွါအိၣ်စ့ၢ်ကီး အလံၤအိၣ်စ့ၢ်ကီးလၢ အဝဲ ထံဆၢကီၢ်ဆၢတနီၤ, ဒီးတနီၤန့ၣ် အဲၣ်ဒိးသ့ၣ်ညါဝဲလၢ ဖံတၢ်အိၣ်ဆူၣ်အိၣ်ချ့မၤသးဒ်လဲၣ် လၢလဲၤလၢကီၢ်ချၢတနီၤ, အဃိဒီးယဆိကမိၣ်လၢ ဒုးသ့ၣ်ညါလိာ်သုသး အတၢ်ဆါဒ် အလဲၤဒိၣ်ထီၣ်တက့ၢ် သနာ်က့ဒီး လၢတၢ်ထုကဖၣ်ဆိကမိၣ်ဆိကမိၣ်က့ၤဘၣ်လီၤ. ပပှၤမၤန့ၢ်ဘၣ်ပလီၢ်ကျဲတဝီညါန့ၣ် ခီဖျိလၢပဟဲကိးအတၢ်ဆါနၤယဲ ပှၤဟ့ၣ်ပှၤဒီးပလီၢ်ကျဲကနၤ, ပမံဘၣ်ယမိၢ်မံဘၣ်ယကပၤဖဲ ဘျီယဲယမံဖဲ အၢဒီးခီပှၤဆၢထၢၣ် မံဘၣ်ကနၤလီၤမး ဂ့ၤဂ့ၤဘၣ်ဘၣ်လီၤ. Okay, ဒ်လဲၣ်ဒ်လဲၣ်ဂ့ၤဒီး ပာ်လီၤလၢကစၢ်စုပူၤဒီး ပှၤကိးဂၤဒဲးစုပူၤလီၤ. ပသ့ၣ်ညါလၢတၢ်ထုကဖၣ်အဃိ ကိးဖီပှၤအံၤနီၤ, တၢ်ဘျုးလီၤ. မ့ၢ်ကလၤအိၣ်ကွၢ်လၢဖိလၢ မ့ၢ်ချံအထီၣ်ဝီၤ မ့ၢ်အဘူးထီၣ် ခါဝဲ ခါဝဲ ကၢ်ဘူး ကွၢ်ဖျါ ကွၢ်ဖျါမး ညါကွၢ်လၢခါပူၤဃဲၤ တၢ်ပီၢ်ထီၣ်ရိၤလၢညါန့ၣ် တၢ်ဘ့ၣ်ထီၣ်ဝဲ နပျၢ်မဲာ်မ့ၢ်ဝဲဒၣ်လီၤ, တၢ်ခါအံၤပပျၢ်မဲာ်တၢ်ခါ ပလၢ်လၢခါအံၤ အဘၣ်ဘ့ၣ်မုာ်ယဲၢ်မးတၢ်ခါအံၤ န့ၣ်ဖျါဃီၤထီၣ်က့ၤ အမံဘၣ်သး OK မိၢ်, က့ၤနီၤနီၤ. OK, bye bye. ဟဲလီၤခဲမဟါဒီး, bye bye တကဲဧါ.